လၢအဂ့ၤ ဒီပုၢ်ဒီဝဲၢ် တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါအံၤန့ၣ် ဒီပုၢ်ဒီဝဲၢ်သ့ၣ် ယတၢ်ကစီၣ်လၢအထီဒုတအိၣ်ဘၣ် အိၣ်ဒၣ်တၢ်လၢယလဲၤနုာ်လီၤကွၢ်ဝဲဒၣ်လၢ เอก เกียรติศักดิ์ แม่สอด အဝဲဖီၣ်လီၤဝဲဒၣ် တၢ်ဟူးတၢ်ဂဲၤဘၣ်ဃးလၢတိၤဖးလးအတၢ်ကစီၣ်န့ၣ်လီၤ. အဝဲဖီၣ်လီၤဝဲဒၣ်ဖဲတိခိၣ်တခါန့ၣ် အပူၤကွံာ် 5 နၣ်ရံၣ်လံ, 5 နၣ်ရံၣ်ဘျဲၣ်ဘျဲၣ် 6 နၣ်ရံၣ် အဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ဖဲမနၤ ခီပညီတၢ်တဂီၤညါအံၤလီၤ. ဖဲမနၤ 1 နၣ်ရံၣ် 25 ပနံးန့ၣ် ပယီၤကဘီယူၤဒုးသုး ဟဲတၢၤလီၤဝဲဒၣ်ကျိဖးဒိၣ် ဖးဒိၣ်လီၤတဲဝဲဒၣ် ทิ้งบอมบ์ขนาดใหญ่หลายรอบ တစှၤဘျီဘၣ် တဲဝဲဒၣ် ဝးဝးဝဲတိၤခံဘိတဘိန့ၣ် အခိၣ်အဃၢၤတဲဝဲဒၣ်ဒ်န့ၣ် အဃိသတးဒီးကျိချံပှၤသၣ်သ့ၣ်တဖၣ်န့ၣ် လီၤတဲာ်သီၣ်ဒိၣ်သီၣ်ဆးဒိၣ်မးန့ၣ်လီၤ. အဝဲန့ၣ် တိခိၣ်တခါဖီၣ်လီၤဝဲဒၣ်ဖဲ 1 နၣ်ရံၣ် 25 ပနံး ဝံၤဘျီန့ၣ် ဖဲအပူၤကွံာ်တယံာ်တမီၢ်ဘၣ်အံၤ ဖဲ 6 နၣ်ရံၣ် အပနံး 10 အဝဲဖီၣ်လီၤတဘျီကဒီး တဲဝဲဒၣ် ပယီၤသုးကဘီယူၤဟဲကဒီးလံ ဟဲတၢၤလီၤကဒီးဝဲဒၣ် ကျိဖးဒိၣ်ချံတစှၤဖျၢၣ်ဘၣ် ဝးဝးကဒီးဝဲဒၣ် ဖဲတၢ်ရ့လိာ်မုာ်လိာ်တိၤခံဘိတဘိအကပိာ်အကပၤ အဃိသတးဒီးန့ၣ် တဲဝဲဒၣ်ကျိချံပှၤသၣ်သ့ၣ်တဖၣ်န့ၣ် လီၤတဲာ်သီၣ်ဝဲဒၣ် ဆးဆ့ဒံးကလး တုၤဝဲဒၣ်လၢဝ့ၢ်မဲဆီးပူၤ ပနၢ်ဟူအီၤသီၣ်လီၤလဲကိးဂၤဒဲးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် အဝဲ update က့ၤဝဲဒၣ်တၢ်ဟူးတၢ်ဂဲၤခံခါ မ့မ့ၢ်တၢ်ကစီၣ်သန့လၢအဂုၤအဂၤသ့ၣ်တဖၣ်ဒုး မုၢ်ကီၢ်ကျိသီဒံး အဝဲမ့မ့ၢ်လၢ တၢ်ဟူးတၢ်ဂဲၤလၢတၢ်ကစီၣ်သန့လၢအဂၤသ့ၣ်တဖၣ်န့ၣ် ယတထံၣ်တၢ်လီၤတိၢ်လီၤဆီအိၣ်ဒံးဘၣ် တကွဲးလီၤဝဲဒၣ်နီတမံၤဒံးဘၣ်. အဃိသတးန့ၣ် ယဆိကမိၣ်သးတၢ်တခါအံၤန့ၣ်ဒုး ဖဲယတဲတၢ်ခါကျုၤကျုၤလီၤ. နီၢ်ကီၢ်န့ၣ် လၢမုၢ်ဂီၤလံယဂဲၤထၢၣ်န့ၣ် ကျုၤကျုၤ တကတၢၢ်ဒံးဘၣ်အံၤ သီၣ်ဘုးတၢ်လီၤသးတဘျုးထံၣ်ညါလံ. ဖဲမုၢ်ဂီၤန့ၣ်သီၣ် အသီၣ်ဝံၤဘျီန့ၣ်လီၤမၢ် တကၠိဖိသီၣ်ထီၣ်ကဒီး ဝံၤဘျီလီၤမၢ် တကၠိဖိသီၣ်ထီၣ်ကဒီး အဃိသတးဒီးန့ၣ် ယဆိကမိၣ်သးတၢ်လၢတၢ်ကိးပူၤတကပၤဒ်သိးဒီးယတဲန့ၣ်လီၤ. ယတသ့ၣ်ညါ ပှၤကညီနီတဂၤဘၣ် ဒီးသုးခိၣ်သုးနၢ်လၢပသ့ၣ်ညါသ့ၣ်တဖၣ်န့ၣ်ဒီး ယဆိကမိၣ်သးလၢယတအဲၣ်ဒိးမၤတံာ်တာ်သုဝဲသ့ၣ်တဖၣ်စ့ၢ်ကီးဘၣ်. မ့ၢ်တၢ်အိၣ်သးဒ်လဲၣ် တၢ်မၤသးဒ်လဲၣ် အဃိန့ၣ်ဒီး တၢ်မ့ၢ်သီၣ်ကကန့ၣ်ဒုး ကမ့ၢ်လၢအဝဲတၢ်ဖံးတၢ်မၤတဝံၤဒံးဘၣ်လီၤ. အဃိသတးဒီးန့ၣ်ဒီး မၤတဘၣ်ဘၣ် ပကဘၣ်အိၣ်ခိးကနၣ်ကွၢ်တၢ်အိၣ်သး မ့ၢ်တၢ်ကမၤသးတနံၤညါအံၤဒ်လဲၣ် မ့ၢ်ကစိအကနၢၤဒုးတဲတသ့ဘၣ်. ဘၣ်ဆၣ်နာ်က့ဒီးန့ၣ်ဒီး ပဝဲဒၣ်ပပှၤကလုာ်ကဒဲကဒဲဒုး ပဆၢမုၢ်လၢ်လၢပကအိၣ်ဒီးတၢ်မၤနၢၤမး တဲညီတၢ်ကတိၤလၢာ်လၢာ်ကကန့ၣ်န့ၣ် အဃိန့ၣ်ဒီး မ့ၢ်လၢတၢ်ကိးပူၤဒ်သိးယတဲန့ၣ် မ့ၢ်ပမၤန့ၢ်လံဧါ မ့တမ့ၢ်ဘၣ်ခီန့ၣ်ဒီး မ့ၢ်တၢ်မၤသးဒ်လဲၣ်န့ၣ်ဒီး တသ့ၣ်ညါလီၤတံၢ်လီၤဆဲး နီတမံၤဒံးဘၣ်န့ၣ်လီၤ. ပနၢ်ဟူကၠိဒၣ်တၢ်ထဲကျိသီၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သးလၢ အဝဲဒၣ် တၢ်ကစီၣ်သန့သ့ၣ်တဖၣ်သနာ်က့ လၢအအိၣ်လၢယိၤကီၢ်တကပၤသနာ်က့န့ၣ်ဒီး ကပာ်ဖျါထီၣ်ဝဲတလီၤဆီဒီးယၤဘၣ်. မ့မ့ၢ်လၢပှၤစံၣ်မှံဟးဖျိးသ့ၣ်တဖၣ်န့ၣ် ဒုးဟဲပၢၢ်ထီၣ် ဖဲမနၤယတဲပၠးဂ့ၤတံၤသကိးသ့ၣ်တဖၣ်လံ အဂၤ 3000 ဘျဲၣ် တနံၤညါအံၤဘၣ်တဘၣ်မ့ၢ်ကပၢၢ်ထီၣ် အါထီၣ်ဒံးဧါသ့ၣ်ညါဘၣ်. တမံၤဂ့ၤတလါဂ့ၤခီန့ၣ်ဒီး ပထံၣ်ဘၣ်လၢဝ့ၢ်မဲဆီး အဝဲဒၣ်အ Red Cross န့ၣ် အဝဲပာ်ဖျါထီၣ်စ့ၢ်ကီးဝဲ ကွဲမုာ်ဝဲဒၣ်ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်အဲၣ်ဒိးမၤစၢၤဝဲ တၢ်အီၣ်တၢ်အီဟုဘ့ၣ်ဟုသး တၢ်အီၣ်လၢအဃ့ထးသ့ၣ်တဖၣ် တၢ်အီၣ်လၢအဒၢသ့ၣ်တဖၣ် ထံအီသ့ၣ်တဖၣ် ဒီးတၢ်လၢအရ့ဒိၣ် လၢပှၤစံၣ်တၢ်ဒုးသ့ၣ်တဖၣ်အဂီၢ်န့ၣ် တဲဝဲဒၣ်သုလဲၤမၤစၢၤသ့ ဘၣ်လဲၤဟ့ၣ်ခီဖျိလၢအဝဲဒၣ်မဲဆီးအရူ တမ့ၢ်လၢပၢၤကီၢ်ရူဘၣ် မဲဆီးလၢ ပဒိၣ်အရူ ကိးဝဲဒၣ်လၢ ထံဝၣ်ကၣ်အၣ်ဖၢမ့ၢ်နီၤ လၢပှၤလဲၤတ့တၢ်ဂီၤတၢ်ဖီၣ်အလီၢ်အရူတဖျၢၣ်န့ၣ် သုမ့ၢ်အဲၣ်ဒိးမၤစၢၤန့ၣ်ဒီး သုဆဲးကျိးဝဲဒၣ်ပှၤမံၤတဂၤ ကိးဝဲဒၣ်အမံၤလၢ ဆယါဖါ สุบรรณพงษ์ အကဲဝဲဒၣ်ပလးလၢဝ့ၢ်မဲဆီး ဒီး ဖၣ်ဆရံၣ် ဘူၣ်တၢ်ပူၣ် တၢ်တဂၤန့ၣ် ကဲစ့ၢ်ကီးဝဲဒၣ်ပလးတဂၤ ကဲဝဲပှၤဟံးမူဟံးဒါလၢ မဲဆီးအ Red Cross လဲၤမၤဘူၣ်လီၤဖဲန့ၣ်သ့န့ၣ်လီၤ. အခီပညီန့ၣ်ဒီး လဲၤပှ့ၤဝံၤဘျီန့ၣ်ဒီး လဲၤမၤဘူၣ်လီၤဖဲန့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါဖဲန့ၣ်ဒီး ကကွၢ်လဲၤဟ့ၣ်လီၤက့ၤဝဲဒၣ်တၢ်လီၢ် ဖဲလဲၣ်တတီၤလဲၣ်ပှၤအါဒီး ကလဲၤဟ့ၣ်ဝဲဒၣ်တၢ်လီၢ် ဖဲလဲၣ်တတီၤလဲၣ်ပှၤစှၤဒီး ကလဲၤဟ့ၣ်လီၤဝဲဒၣ်စှၤကကန့ၣ်မး လၢတၢ်ဂီၤပူၤဒုးပထံၣ်ဘၣ်လံ ပှၤလဲၤကၠီၤဝဲဒၣ်မၤစၢၤဝဲချီၣ်အိၣ်တနီၤ ထံအီအိၣ်တနီၤ တၢ်အီၣ်လၢအဃ့သ့ၣ်တဖၣ်အိၣ်တနီၤ ပှၤလဲၤမၤစၢၤဒီဒူၣ်လံ. မ့မ့ၢ်ဘၣ်ဃးလၢတၢ်တခါအံၤန့ၣ်ဒီး ခီပညီပှၤလၢအသူၣ်ဆူၣ်သးဂဲၤဒီးလဲၤမၤစၢၤသ့န့ၣ်လီၤ. ဘၣ်ဃးဒီးတၢ်မၤစၢၤတခါအံၤ အဝဲဒၣ် ထံၣ်ဃုာ်ဝဲဒၣ်လၢကဘၣ်လဲၤဟ့ၣ်လီၤဖဲပဒိၣ်အရူန့ၣ်လီၤ. တဲဝဲဒၣ်ကကန့ၣ် ဝံၤဘျီန့ၣ်ဒီးသုဝဲ ကကွၢ်လဲၤဟ့ၣ်ကဒါက့ၤဝဲဒၣ်န့ၣ်လီၤ. မ့မ့ၢ်လၢတၢ်အီၣ်လၢ ဒ်သိးဒီးဘုဘ့ၣ်ဘုသးဒီး ယဆိကမိၣ်တၢ်ရ့ဒိၣ်ဝဲ ဘၣ်မတၤလဲၣ် တၢ်ကဘၣ်အိၣ်ဒီးပှၤဖီမ့ၤ ကဘၣ်အိၣ်ဒီး ယဆိကမိၣ်သးတၢ်အီၣ်လၢအသံကစဲးသနာ်က့ ယဆိကမိၣ်သးလၢကသ့စ့ၢ်ကီးလီၤ. ဒ်သိးတၢ်ဒိးတၢ်လၣ် ဆီဒံၣ်ယၤ မဒုမတၤသ့ၣ်တဖၣ်န့ၣ် တၢ်ပှၤဘၣ်တ့ဒုးအီၣ် ပှၤဟဲဃ့တၢ်ဒုးသ့ၣ်တဖၣ်တၢ်အီၣ်ဒီး နမ့ၢ်လဲၤဟ့ၣ်လီၤထဲမးမးဒီး တဂၤလၢကဖီဒုးအီၣ် မ့မ့ၢ်ပှၤဃီမၢကစၢ်ဖီအီၣ်ဃီ ကပၢၤနီၣ်ဒုးအိၣ်ဘၣ်ပၠးလဲၣ်နီၤ. အဝဲန့ၣ်ဒီးမ့ၢ်ဝဲဒၣ်တဂီၤညါအံၤ တၢ်အိၣ်သး လၢဟဲတဲပၠးဂ့ၤတံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်လီၤတိၢ်လီၤဆီဟးထီၣ်မ့ၢ်အိၣ်ဒီး ယကဒုးသ့ၣ်ညါတံၤသကိးသ့ၣ်တဖၣ်တဘျီကဒီးန့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.